ဆၢဂ့ၤဘၣ် မိၢ်သ့ၣ်တဖၣ်လၢကစၢ်ယွၤပာ်လီၤန့ၢ်ပှၤ လၢပကသ့ၣ်ညါတၢ်အဲၣ် လၢအမ့ၢ်ဝဲဒၣ်ယွၤအခၢၣ်စးသ့ၣ်တဖၣ် လၢပဝဲဟံၣ်ဒူၣ်ဃီထၢမ့ၢ်ဂ့ၤ, ပဝဲဖိလံၤသ့ၣ်တဖၣ်အပူၤမ့ၢ်ဂ့ၤအဃိ, မ်ယွၤမံဘၣ်တၢ်စံးထီၣ်ပတြၢၤ ခီဖျိလၢပအိၣ်ဒီးမိၢ်, ပအိၣ်ဒီးခိၣ်နၢ်, ပအိၣ်ဒီးမါ, ပအိၣ်ဒီးပိာ်မုၣ်သ့ၣ်တဖၣ် လၢကစၢ်ယွၤပာ်လီၤန့ၢ်ပှၤန့ၣ်တက့ၢ်. ပမ့ၢ်ကွၢ်လၢပှၤကညီအလံာ်စီဆှံန့ၣ် ဖျါသးဒ်သိး တ highlight က့ၤဆိဝဲဒၣ် တၢ်ကတိၤတထံၣ်အံၤဘၣ်. ဘၣ်ဆၣ်ပမ့ၢ်ကွၢ်လၢကလၤဝါအကျိာ် မ့ၢ်လံာ်ဘီလီၤဘီလီၤမုၢ်, ပမ့ၢ်ကွၢ်ဒၣ်လၢလံာ်စီဆှံ ပယီၤကျိာ်စ့ၢ်ကီးမ့ၢ်လံာ်စီဆှံတဆၢအံၤလီၤဘီလီၤမုၢ်, ဘၣ်ဆၣ်ပှၤကညီကျိာ်န့ၣ် ပတထံၣ်ဘၣ်ဝဲဒၣ် အပာ်ဖျါဝဲထဲန့ၣ်ဘၣ်. မ့ၢ်မတၤထံၣ်န့ၢ် မါလၢအမၤတၢ်သ့လီၤ. မါလၢအမၤတၢ်သ့လီၤ. သူဝဲ မါလၢအမၤတၢ်သ့လီၤ. နမ့ၢ်ကွၢ်ဒ်မၤသးဖျါဝဲဒၣ်ကဖီကယုၢ်ဖိန့ၣ်လီၤ. ဘၣ်ဆၣ်နမ့ၢ်ကွၢ်လၢပယီၤကျိာ်ကွဲး သီလနှင့်ပြည့်စုံသောမိန်းမ, သီလနှင့်ပြည့်စုံသောမိန်းမ, နကွၢ်နဖးဒဲကအိၣ်လၢပှဲၤလၢ အန့ၣ် နထံၣ်ဒီးနပျၢ်ဘၣ်. ကလၤဝါကျိာ်စ့ၢ်ကီး သူဝဲဒၣ်တၢ်မနုၤလဲၣ်, Who can find a virtuous wife? ကလၤဝါစ့ၢ်ကီးသူဝဲဒၣ်လီၤဘီလီၤမုၢ် virtuous, virtuous အခီပညီန့ၣ် သီလ, ပမ့ၢ်တဲဝဲဒၣ် မိၢ်လၢအအိၣ်လၢပှဲၤဒီးတၢ်လၢနပာ်ဒ့ၣ်ပာ်ကမၣ်အီၤအလီၢ်တအိၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပကမၤလိသကိးကစၢ်ယွၤအကလုၢ်ကထါ, ပှၤယူဒၤဖိ အဝဲသ့ၣ်တဖၣ်ဒုးစံးဘျုးဝဲဒၣ် ကစၢ်ယွၤဒိၣ်မးလၢအဟ့ၣ်အီၤမိၢ် လၢအဝဲသ့ၣ်ကပျၢ်ဘၣ်တၢ်အဲၣ်န့ၣ်လီၤ. ဒီးတနံၤညါအံၤမိၢ် အစုလၢအထိဝးစုၣ်မ့ၢ်ဂ့ၤ, အစိာ်မံပှၤမ့ၢ်ဂ့ၤ, လၢအစိာ်ထီၣ်ပှၤမ့ၢ်ဂ့ၤ, ပဝဲကိးဂၤဒဲး ပကပျၢ်ဘၣ်အီၤ ဒီးစံးဘျုးက့ၤကစၢ်ယွၤန့ၣ်လီၤ. အဂ့ၢ်ဒ်လဲၣ်, တုၤပတဲမိၢ်လံန့ၣ်, တၢ်လၢပပျၢ်ဘၣ်အီၤန့ၣ်မ့ၢ်ဒၣ်တၢ်အဲၣ် လၢအိၣ်ဝဲဒၣ်လၢအဝဲသ့ၣ်အပူၤ, ပထံၣ်ဘၣ်ဝဲဒၣ်န့ၣ်လီၤ. တၢ်လၢပဘၣ်အသးကတၢၢ်တခါ, ပှၤဃဲသဲမုၣ်ခံဂၤ, ဖဲလံာ် 3 စီၤပၤအဆၢဒိၣ် 3 အဆၢဖိ 16 န့ၣ်, လံာ် 1 စီၤပၤအဆၢဒိၣ် 3 အဆၢဖိ 16 န့ၣ်, ပကထံၣ်ဘၣ်ဝဲဒၣ် ပိာ်မုၣ်တဂ့ၤခံဂၤ, အဝဲတဂၤန့ၣ်အဖိအိၣ်ဝဲဒၣ် 3 သီဝံၤမး, လၢခံ အဝဲတဂၤန့ၣ် အိၣ်ဒီးအဖိအိၣ်ထီၣ်ဝဲဒၣ်န့ၣ်လီၤ. အဃိပကထံၣ်ဘၣ်လၢပိာ်မုၣ်ခံဂၤအံၤန့ၣ် အိၣ်ဝဲဒၣ်ဒ်သိးသိး, ဒီးအဖိအိၣ်ဝဲဒၣ်ဒ်သိးသိး, ဒီးတနံၤန့ၣ် တၢ်လၢလံာ်စီဆှံပာ်ဖျါဝဲဒၣ် ဖဲစီၤပၤၡလိၤမိၣ်ကဲဝဲဒၣ်စီၤပၤသီသီအခါန့ၣ်, တၢ်လၢဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ် မ့ၢ်တၢ်အမူတခါအံၤန့ၣ်လီၤ. အဂ့ၢ်ဒ်လဲၣ်, မိၢ်တဂၤ ဟဲဒီးစိာ်ဝဲဒၣ်ဖိတဂၤ, ဒီးဟဲတၢၢ်ဝဲဒၣ်စီၤပၤလၢလဲၣ်. ဖိလၢအမူတဂၤအံၤမ့ၢ်ယဖိခွါလီၤ. မ့မ့ၢ်ဖိလၢအသံတဂၤန့ၣ်မ့ၢ်အဝဲဒၣ်အဖိခွါန့ၣ်လီၤ. အဃိသတးန့ၣ် စီၤပၤသံကွၢ်တၢ်ဂ့ၢ်တၢ်ကျိၤဟဲသးဒ်လဲၣ်. တဲဝဲဒၣ်ဖဲယမံဘၣ်ယသးအခါန့ၣ် ပိာ်မုၣ်တဂၤ လၢယစံးနၤန့ၣ် အဝဲဒၣ်ဟဲဒီးတလဲန့ၢ်ယဖိလၢအိၣ်လၢယသးနါပှၤဒီး ဟ့ၣ်ယၤအဖိလၢအကျံၤသံဘၣ်ဝဲဒီး ပှၤတဂၤဒ်မံဆူၣ်မနုၤညါ, မံတုၤဒၣ်လဲာ်ကျံၤသံဘၣ်အဖိဒီး တသ့ၣ်ညါဝဲဘၣ်. ဘၣ်ဆၣ်တၢ်ဂ့ၢ်တခါအံၤဒ်ဟဲအိၣ်ထီၣ်အသးလံ. အဃိသတးအဝဲသ့ၣ်ဂုာ်လီၤအသး ဖိလၢအသံတဂၤဒ်တမ့ၢ်ဘၣ်, ဖိလၢအမူတဂၤန့ၣ် မ့ၢ်ယဖိလီၤ. ဖဲန့ၣ်ပကထံၣ်ဘၣ်ဝဲဒၣ်လၢတဂၤဒီးတဲယဖိ, တဂၤဒီးတဲဝဲဒၣ်ယဖိန့ၣ်လီၤ. အဃိသတးန့ၣ် ပကထံၣ်ဘၣ်ဒၣ် မိၢ်သ့ၣ်တဖၣ်အံၤ အတၢ်အဲၣ်လၢအဖိသ့ၣ်တဖၣ်အံၤန့ၣ် တုၤရူတုၤတ့ တုၤလၢစီၤပၤအမဲာ်ညါနာ်က့, မ့မ့ၢ်လၢဖိအဂီၢ်န့ၣ် ပထံၣ်ဘၣ်အမဲာ်တဆါဘၣ်, ရ့ဒိၣ်ဒၣ်ကမၤန့ၢ်က့ၤအဖိန့ၣ်လီၤ. လၢခံစီၤပၤၡလိၤမိၣ်လၢအသးတဆးတဂၤအံၤန့ၣ် မၢလီၤဝဲဒၣ်ဃဲၤဖးဒိၣ်တဘ့ၣ်, ဘၣ်မနုၤလဲၣ် ပကွၢ်လၢလံာ်စီဆှံပူၤဖျါလီၤဒ်န့ၣ်လီၤန့ၣ်, ပှၤအါဂၤပာ်ဒ့ၣ်ပာ်ကမၣ်အီၤလၢစီၤပၤၡလိၤမိၣ် မၢပှၤလဲၤဟံးဃဲၤဖးဒိၣ်တဘ့ၣ်ဒီးတဲဝဲဒၣ်ဒ်လဲၣ်, ကျီတဲာ်လိၤလိၤလၢအခၢၣ်သးခိၣ်တုၤလၢအခီၣ်ဒီး ဖိတဂၤလၢအစံးဝဲဒၣ်အမူန့ၣ် ဟ့ၣ်သကိးမိၢ်ခံဂၤအံၤတဂၤတကူၣ်, အအံၤမ့ၢ်ဝဲဒၣ် တဂၤတခီ အဃိသတးန့ၣ် ပကထံၣ်ဘၣ်ဝဲဒၣ် ပှၤအါဂၤဆိကမိၣ်ဝဲဒၣ် စီၤပၤၡၤလမိၣ်အတၢ်ကိုယ်ချင်းစာတရားတအိၣ်ဘူး လၢန့ၣ်ပှၤဟဲထီၣ်တုၤလၢရူ ဟဲထီၣ်တုၤလၢတ့ဒ်သိးကမၤန့ၢ်ဖိန့ၣ် အဝဲဒၣ်ဘၣ်မနုၤအဃိကဟ့ၣ်ဝဲဒၣ်ဖိတဂၤတခီလဲၣ်. ဘၣ်ဆၣ်ပကထံၣ်ဘၣ်ဝဲဒၣ်လၢကစၢ်ယွၤအတၢ်ဟ့ၣ်ကူၣ်ဟ့ၣ်သ့ ဖးဝဲဒၣ်စီၤပၤၡၤလမိၣ်အဃိန့ၣ် ဖဲန့ၣ်တၢ်မနုၤဟဲဖျါထီၣ်လဲၣ်န့ၣ် မိၢ်လၢအအဲၣ်အဖိန့ၣ် တဆၢလၢအဖိကသံကပှၢ်, တဆၢလၢအဖိကဘၣ်ဒိဘၣ်ထံး, တဆၢလၢအဖိကဘၣ်တၢ်ဒီၣ်တဲာ်အီၤခံကူၣ်ဘၣ်. ဖဲန့ၣ်အဝဲဒၣ်တဲဒၣ်ကစၢ်စီၤပၤဧၢ, ဖိလၢအမူတဂၤအံၤန့ၣ် ဟ့ၣ်စၢ်ခီ ပိာ်မုၣ်လၢဘးခီတဂၤန့ၣ်တက့ၢ်. ဖိလၢအမူတဂၤအံၤ ဟ့ၣ်စၢ်ခီပှၤအဝဲန့ၣ်တက့ၢ်. မ့မ့ၢ်လၢအန့ၣ်တဂၤတဲ အ့ ဂ့ၤ ပကဟံးတဂၤတခီ. ဖဲန့ၣ်မး ဖိနီၢ်နီၢ်အမိၢ် ဒီးတၢ်အဲၣ်နီၢ်နီၢ် ပကထံၣ်ဘၣ်ဝဲဒၣ်ဖဲန့ၣ်န့ၣ်လီၤ. အဃိသတးစီၤပၤၡၤလမိၣ်တဲဝဲဒၣ်ဒ်လဲၣ်, ဟ့ၣ်က့ၤ ဖိလၢအမူတဂၤလၢအမိၢ် လၢပာ်ဖျါထီၣ်တၢ်အဲၣ်န့ၣ်တက့ၢ်. အဃိတနံၤအံၤ ပဝဲသ့ၣ်တဖၣ် ပစံးဘျုးကစၢ်ယွၤလၢပအိၣ်ဒီးမိၢ်, ပအိၣ်ဒီးမိၢ်လၢအလုၢ်ဒုးဒိၣ်ထီၣ်ပှၤအဃိန့ၣ် ပကဲထီၣ်ဘၣ်ဝဲဒၣ် ပှၤကညီ, အဃိပတစံးဘျုးက့ၤမိၢ်အိၣ်တသ့ဘၣ်. ယဲဒ်တဂီၤညါအံၤဆၢဂ့ၤ ယမိၢ် မံၤပှၢ်ပိာ်မုၣ်ဝံၤလံ, Happy Mother's Day, ယဆၢဂ့ၤအိၣ်ဒီး ယဘၣ်ဆၢဂ့ၤဒ်ယမိၢ် လၢထီၣ်ဖိယၤဒ်အခဲဒ်အဝဲသ့ၣ်ကဘါယွၤအဃိသတးန့ၣ် ဘၣ်မ့ၢ်ဝံၤမးဘၣ်ဆၢဂ့ၤ. အဃိသတးတနံၤညါအံၤန့ၣ် ပဝဲလၢအိၣ်ဒံးဒီးမိၢ်သ့ၣ်တဖၣ် ဝံသးစူၤ စံးဘျုးက့ၤအီၤ ဒီးဆၢဂ့ၤဆၢဝါဘၣ်အီၤန့ၣ်တက့ၢ်. ပဝဲလၢအမိၢ်တအိၣ်လၢၤသ့ၣ်တဖၣ် ဒ်ပမါလၢအိၣ်ဒီးပှၤန့ၣ် စံးဘျုးက့ၤအီၤ ဒီးဖိသ့ၣ်တဖၣ် တနံၤအံၤမ့ၢ်တၢ်သးခုမုၢ်တနံၤ လၢမ့ၢ်မုၢ်နံၤလီၤဆီကျါ ပအိၣ်ဒီးမုၢ်နံၤတနံၤလၢပကသ့ၣ်ညါဝဲဒၣ် ယွၤအတၢ်အဲၣ်ခီဖျိမိၢ်န့ၣ်လီၤ. တၢ်ကတိၤ မုၢ်ကလံာ်တၢ်ကတိၤဒိ အဆၢဒိၣ် 31 အဆၢဖိ 10 လၢမ့ၢ် virtuous လၢမ့ၢ်သီလနှင့်ပြည့်စုံသောသူ ပကမၤလိသကိးတၢ်ဂ့ၢ်ဖိတခါအံၤ, ဒီးယသးခုဒိၣ်မး, မဟါကတနံၤပဃုဝဲဒၣ်လံာ်မဲာ်ဖျၢၣ်ဖိသ့ၣ်တဖၣ် ပအိၣ်ဒီးပုၢ်ဒ့မုၣ်အ့စၣ်, ယတဲဃုဆၢကီယၤလံာ်မဲာ်ဖျၢၣ်တနီၤ ဒီးပဃုသကိးဝဲဒၣ်, ဒီးတနံၤညါအံၤလံာ်အဖျၢၣ်ဖိသ့ၣ်တဖၣ်တဘၣ်သုတဲလၢသုဂီၢ်တဂ့ၤ, လၢယဂီၢ်ဒၣ်လဲာ် ယက့ၤဆိကမိၣ်တနၤညါအံၤ, ဒီးတနၤဒီးယသးမံဒိၣ်မး လၢမိၢ်မုၢ်နံၤအံၤ ယဒိးန့ၢ်ဘၣ်တၢ်ခွဲးတၢ်ယာ်လၢယကဟ့ၣ်ခီဟ့ၣ်နီၤဘၣ် သီလနှင့်ပြည့်စုံသောမိန်းမ, မါလၢအမၤတၢ်သ့ခဲလၢာ် virtuous. တၢ်ကတိၤတၢတဖျၢၣ်လၢအမ့ၢ်ဒၣ် V န့ၣ် မ့ၢ်ဝဲဒၣ် valiant, V A L I A N T, valiant, တၢ်သူၣ်ဒူသးဒူ ရဲစွမ်းသတ္တိနှင့်ပြည့်စုံသော အမျိုးသမီး, ရဲစွမ်းသတ္တိနှင့်ပြည့်စုံသော, အဃိတုၤပတဲဝဲဒၣ်တၢ်ကတိၤ valiant ပကထံၣ်ဘၣ်ဝဲဒၣ် မိၢ်သ့ၣ်တဖၣ်, အဝဲသ့ၣ်တဖၣ်ဒုး ပမ့ၢ်ကွၢ် ဖဲအစးထီၣ်အိၣ်ဟုးအိၣ်သးန့ၣ် ဖျါသးလၢပှဲၤလီၤ. အခီပညီန့ၣ် အဝဲသ့ၣ်စ့ၢ်ကူယဲၢ်ဝဲဒၣ် လဲၤပှ့ၤဃာ်န့ၢ်အဖိ baby အီကံဖိမ့ၢ်ဂ့ၤ, ခီၣ်ဖံးဖိမ့ၢ်ဂ့ၤ, စလိၣ်ဝးတစး တၢ် ပကထံၣ်ဘၣ်ဝဲဒၣ်လၢတၢ်မနုၤလဲၣ် စုၣ်ဖိမ့ၢ်ဂ့ၤ, ခဲလၢာ်ခဲဆ့ အဝဲသ့ၣ်ပှ့ၤပာ်ဖှိၣ်ဝဲဒၣ် စ့ၢ်ကူယဲၢ်ဃာ်ဝဲဒၣ် ဖိတဂၤအံၤလၢကအိၣ်ဖျဲၣ်လီၤ. လၢဒၢကဒဲကၤန့ၣ် ဘၣ်ဟးဆှဲးတၢ်အီၣ်သ့ၣ်တဖၣ် အကလုာ်ကလုာ်ဘၣ်ဆၣ် အသးခု ဒီးတၢ်တခါလၢပတဲအီၤ မ့ၢ်ပိာ်မုၣ်လၢအပှဲၤဒီး တၢ်သူၣ်ဒူသးဒူန့ၣ် ပစးထံၣ်ဘၣ်အီၤဖဲလဲၣ်. လၢအဝဲဒၣ်အိၣ်ဖျဲၣ်အနံၤန့ၣ်လီၤ. ယသ့ၣ်နီၣ်ထီၣ်က့ၤဒံး ဖဲယမါအိၣ်ဖျဲၣ်န့ၣ် ပှၤဆဲးန့ၢ်အီၤထးတဘိဒိၣ် ထးတဘိဒိၣ်, ပိာ်မုၣ်သ့ၣ်တဖၣ်ဒ်ကသ့ၣ်ညါဂ့ၤန့ၢ်ပှၤန့ၣ်လီၤ. ဆိဒီးပှၤ တၢ်ကတိၤအိၣ်ဝဲဒၣ် ပိာ်မုၣ်လၢအိၣ်ဖျဲၣ်အဖိန့ၣ် ယီၢ်ဝဲဒၣ်တၢ်သွၣ်ခိၣ်တကပၤ အခီပညီန့ၣ် 50%, 50% ဘၣ်ညိကွံာ်ဝဲဒၣ်သးသံသ့ မူသ့န့ၣ်လီၤ. အဃိသတးန့ၣ် တၢ်ဆါနးနးကလဲာ် လၢအဝဲသ့ၣ်ဘၣ်တူၢ်ဝဲန့ၣ် ယသ့ၣ်နီၣ်ထီၣ်ဒံး ပတံၤသကိးတဂၤ အဝဲဒၣ်အမါဟဲပၢဆါအိၣ်ဖျဲၣ်တန့ၢ်ဘၣ် ကသံၣ်သရၣ်ဒိအီၤ ဗိုက်နာစ့ဧါသနီၤ, အခီပညီန့ၣ် ဒ်သိးအဝဲဒၣ်ဟဲပၢကဆါဒ်သိးကဆူဝဲဒၣ်န့ၣ် ကိးကလူနၤဧၢ, ဖဲန့ၣ်အဝၤန့ၣ်အမဲာ်ဆှးနၤဧၢ, တဲဒၣ်နကိးကိးပသ့ၣ်ကိးထံဒီးဝဲနၢ်ဟူခဲလၢာ်လံ နဟဲပၢဆါန့ၣ်, ဖ ဖဲန့ၣ်အဝဲဒၣ်လၢတၢ်သးဒိၣ်အပူၤ တၢ်နၢဖၢဆါတကထၢအဝၤန့ၣ် တအါပ့ၤအီၤပ့ၤ တၢ်တဲအီၤဒ်န့ၣ်တကထၢလီၤတဲ, ယကသံၣ်ဖီၣ်လၢယအိၣ်ဒံးတဝးဒံး နမ့ၢ်တနာ်အိၣ်ကွၢ် တၢ်တခါအံၤ တသးပ့ၤနီၣ်နီတဘျီဘၣ်. အခီပညီန့ၣ် ဆါဝံၤတကံၢ်ဆါဒ်လဲၣ်ဝဲဒီး ပပိာ်ခွါပကသ့ၣ်ညါဧါ. နာ်က့အဝဲသ့ၣ်တဲဝဲဒၣ်အပိာ်စၢ်လၢပခၣ်စၢ်တန့ၢ်ဘၣ် ပပိာ်ခွါမးပဒၢတသ့န့ၣ်, ဆိဒီးအဝဲသ့ၣ်တဖၣ် တၢ်သးဒူတခါအံၤန့ၣ် ဖဲအဝဲသ့ၣ်ထံၣ်ဝဲဒၣ်အဖိအမဲာ်ဘျီန့ၣ် တကအုကစွါလၢအိၣ်မလ့ဖိမုၣ်ဖိခွါ စိာ်ထီၣ်ဝဲဒၣ်ဒိဝဲန့ၣ် နကွၢ်ဒ်သိးတၢ်တဘၣ်ဃးလိၤလိၤဘၣ်လိၤလိၤ, ဆိဒီးန့ၣ် ပကထံၣ်ဘၣ်နးလံ, လီၢ်ခံတဂၤအိၣ်ဖျဲၣ်ကဲဒံး, ပဝဲပဒီပုၢ်ဝဲၢ်စိၤအဂၤ 10, အဃိသတးယဆိကမိၣ်က့ၤ တၢ်တခါအံၤမး, မ့တမ့ၢ်လၢ မိၢ်တဂၤအံၤလၢအပှဲၤဒီးတၢ်သူၣ်ဒူသးဒူဘၣ်ဒီး တနံၤညါအံၤ နၤနယၤပကလဲၤဟဲအိၣ်လၢဖဲလဲၣ်. ခီဖျိလၢအဝဲသ့ၣ်အိၣ်ဖျဲၣ်ပှၤအဃိ ဘၣ်ညိကွံာ်တၢ်အါမံၤဘၣ်ဆၣ် ပထံၣ်ဘၣ်ဝဲဒၣ်လၢ အဝဲသ့ၣ်တဖၣ်ဂဲၤဆၢထၢၣ်ဝဲဒၣ်ကျၢကျၢၤန့ၣ်လီၤ. ဖဲလံာ်စီၤပၤ လံာ်စံၣ်ညီၣ်ကွီၢ်အဆၢဒိၣ် 4, စံၣ်ညီၣ်ကွီၢ်အဆၢဒိၣ် 4 အဆၢဖိ 14 န့ၣ် ပကထံၣ်ဘၣ်ဝဲဒၣ် ပိာ်မုၣ်လၢအသူၣ်ဒူသးဒူန့ၣ် အပိာ်ခွါလူၤတတုၤဘၣ်. ပကထံၣ်ဘၣ်ဒၣ်ဖဲန့ၣ် ပကထံၣ်ဘၣ်ဒၣ်လံာ်စီဆှံပူၤ စီၤပၤလၢအမ့ၢ်ဒၣ်စီၤစံစရၤန့ၣ်, ပကထံၣ်ဘၣ်ဒၣ်ဒုၣ်ဒါလၢအမ့ၢ်ဒၣ်စီၤစံစရၤန့ၣ်, အဝဲဒၣ်ဟဲဒီးမၤနၢၤဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်အဃိ နီၢ်ဒဘိရၤန့ၣ် တဲဝဲဒၣ်စီၤဘၤရး နဘၣ်လဲၤဒုးတၢ်, ဒီးမၤနၢၤဝဲဒၣ် ဒုၣ်ဒါသ့ၣ်တဖၣ်အံၤန့ၣ်လီၤ. ဂဲၤဆၢထၢၣ် မုၢ်တနံၤယွၤဟ့ၣ်လီၤစီၤစံစရၤလၢနစုပူၤလီၤ. စီၤဘၤရးအပိာ်ခွါ စီၤကၤစုကဝဲၤ ဘၣ်ဆၣ်တဲဒၣ် နီၢ်ဒဘိရၤဧၢ, နမ့ၢ်တလဲၤဒီးယၤ ယတလဲၤဘၣ်. နီၢ်ဒဘိရၤတဲ ယကလဲၤဒီးနၤ ဘၣ်ဆၣ်မ့ၢ်လၢနသုးတၢ်, မ့ၢ်လၢနပျံၤတၢ်အဃိန့ၣ် တၢ်လၤကပီၤအံၤ ကစၢ်ယွၤထုးကွံာ်လၢနအိၣ်ဒီး ဟ့ၣ်ဝဲဒၣ်လၢပှၤတဂၤ, ဟ့ၣ်ဒီးထံၣ်ဝဲဒၣ်လၢအပိာ်ခွါဘၣ်, ထံၣ်ဝဲဒၣ်လၢသုးခိၣ်ဘၣ်, ဟ့ၣ်ဝဲဒၣ်လၢပိာ်မုၣ်တဂၤ, လၢအမ့ၢ်ဝဲဒၣ် ပကထံၣ်ဘၣ်ဝဲဒၣ်လၢလံာ်စီဆှံပူၤလၢအမ့ၢ်ဝဲဒၣ် နီၢ်ယအ့လး, နီၢ်ယအ့လး အဝဲဒၣ်န့ၣ် ဖဲစီၤစံစရၤဒုးတၢ်ဒီးပှၤအံၣ်စရ့လးဖိသ့ၣ်တဖၣ်ဒီး ဃ့ၢ်ဝဲဒၣ်အခါန့ၣ် ဟဲက့ၤဃ့ၢ်ဝဲဒၣ် လၢအဝဲသ့ၣ်အိၣ်တၢ်ဆိးတၢ်အလီၢ်, အဂ့ၢ်ဒ်လဲၣ် ဖဲန့ၣ်အခါ အဝဲသ့ၣ်ထံကီၢ်န့ၣ် မၤတၢ်ဃူတၢ်ဖိး, ဒီးစီၤစံစရၤဟဲက့ၤဃ့ၢ်ဝဲဒၣ်ဘျီန့ၣ် အဝဲဒၣ်အိၣ်လၢကျဲ တကးပာ်ဒီးထံၣ်ဝဲဒၣ် စီၤစံစရၤဟဲက့ၤဃ့ၢ်ဝဲဒၣ်ဒ်န့ၣ်, စီၤစံစရၤဟဲဃ့ၢ်နုာ်လၢအဟံၣ်, ဟဲဃ့ၢ်နုာ်လၢအဟံၣ်ဘျီတဲအီၤဒ်လဲၣ်, ပှၤမ့ၢ်ဟဲလူၤယၤတဂၤဂ့ၤတဂၤဂ့ၤန့ၣ် တဘၣ်တဲလၢယဟဲအိၣ်လၢနဟံၣ်တဂ့ၤ, တဲစ့ၢ်ကီးလၢအဃ့ၢ်လံ. အဝဲဒၣ်အိၣ်ခူသူၣ်ဝဲဒၣ် ဖဲန့ၣ်ပိာ်မုၣ်န့ၣ် ပာ်ခူသူၣ်အီၤဘံၣ်ဘံၣ်ဘၢဘၢ မးတကးဒံးဘၣ် လဲၤခီဝဲဒၣ်လၢတၢ်မဲာ်ညါ ဖဲစီၤပၤတဂၤတၢ်ဘှံးတၢ်တီၤသးလၢတၢ်ဒုးတၢ်ယၤဒီး ဃ့အိၣ်ဝဲဒၣ်ပိာ်မုၣ်တဂၤအံၤလၢထံန့ၣ် လံာ်စီဆှံ တဲဝဲဒၣ်ပိာ်မုၣ်တဂၤအံၤကတဲာ်ကတီၤန့ၢ်အီၤလၢတၢ်နုၢ်ထံနၤဧၢ, စီၤပၤတၢ်ဘှံးသးန့ၣ် အဝဲကတဲာ်ကတီၤန့ၢ်အီၤလၢတၢ်နုၢ်ထံ ဒီးဖဲစီၤပၤဒ်နာ်ဝဲဒၣ်လံ ပှၤတဂၤယဃ့အီၤထံ ဟ့ၣ်အီၤလၢတၢ်နုၢ်ထံ ဒ်ပှၤတဂၤဒ်စံးဆၣ်လီၤ. စီၤပၤမံသပ့ၤဘၣ်အသး ကကနးနးအခါန့ၣ် ပကထံၣ်ဘၣ်ဒၣ် အဝဲဒၣ်ဟံးထီၣ်ဝဲဒၣ်အနီၢ်ပျၢ် အခိၣ်ဆူတဘိဒီး ဟံးထီၣ်ဝဲဒၣ်အတူၢ် ဒီးဖဲစီၤပၤမံဘၣ်အသးအခါန့ၣ် အဝဲလဲၤဝဲဒၣ်လၢစီၤပၤကပၤကယီကယီ ပိာ်မုၣ်နီၤ ပျၢ်ဝဲဒၣ်စီၤပၤအနၢ်တက့ၤထံလၢတၢ်ခိၣ်ဆူတခါအံၤ တုၤဒၣ်လဲာ်လၢအခိၣ်သးဃံန့ၣ် စဲးအသးလၢဟီၣ်ခိၣ်ဒီးနီၢ်ပျၢ်တခါအံၤ ဆဲးလီၤသး ဖဲစီၤဘၤရးသုးခိၣ်ဟဲဃ့ၢ်ဝဲဒၣ်န့ၣ် နဃုမတၤလဲၣ်, ယဃုဝဲဒၣ်စီၤစံစရၤ ဟဲ ယကပျးနၤ အိၣ်လၢဟံၣ် နကွၢ် အအံၤတမ့ၢ်ပိာ်ခွါဘၣ်, မိၢ်ပိာ်မုၣ်တဂၤ လၢအဝဲဒၣ်အိၣ်ဒီးတၢ်သးဒူန့ၣ်လီၤ. အဃိသတးအဝဲသ့ၣ်တဖၣ်န့ၣ် မ့ၢ်တၢ်ဘှီလၢတၢ်ဃံအဃိမး, အသးလၢမး, ဒီးမ့ၢ်ပှၤသ့ၣ်တဖၣ် လၢပပာ်လၤပာ်ကပီၤလၢအမ့ၢ်ဒၣ် valiance လၢအမ့ၢ်ဒၣ် တၢ်သးဒူလၢအိၣ်လၢအပူၤန့ၣ်လီၤ. တၢ်ကတိၤခံဖျၢၣ်တဖျၢၣ်လၢအမ့ၢ်ဒၣ် I န့ၣ်မ့ၢ်ဝဲဒၣ်တၢ်မနုၤလဲၣ်, irreplaceable, irreplaceable. တၢ်ကတိၤတဖျၢၣ်အံၤန့ၣ်မ့ၢ်ဒၣ် တၢ်လၢအစားထိုး, တၢ်လၢပမၤပှဲၤက့ၤအီၤတန့ၢ်န့ၣ်လီၤ. ဟီၣ်ခိၣ်ချၢန့ၣ်တၢ်လီၤမၢ်တနီၤန့ၣ် နဃုက့ၤအီၤသ့ဘၣ်ဆၣ် မိၢ် လၢအမ့ၢ်ဝဲဒၣ်ဟံၣ်နီၢ်ပၤမုၣ်, အဝဲမ့ၢ်လီၤမၢ်န့ၣ် ဖျါဝဲဒၣ်လၢ ပ ပှၤဒ်အီၤခံဂၤနဃုအီၤတဘၣ်ဘၣ်. အဃိပပာ်သူၣ်ပာ်သးအါတက့ၢ် မၤမံသံန့ၣ် ဝၤသ့ၣ်တဖၣ်န့ၣ် အိၣ်သူၣ်လီၤအသးနါစိၤတကျၢၤ, ဝၤမံသံမါသ့ၣ်တဖၣ်အ့စ့လီၤ. နာ်က့ခဲလၢာ်ဒ်တမ့ၢ်ကီဘၣ်န့ၣ် အါတက့ၢ်ပထံၣ်ဘၣ်လၢပဒိၣ်ထီၣ်ဘၣ်အ background န့ၣ် ပထံၣ်လီၤဘၣ်ဒ်န့ၣ်န့ၣ်လီၤ. အဃိသတးန့ၣ် တၢ်တခါလၢယတသးပ့ၤနီၣ်နီတဘျီန့ၣ် ပှၤဒီပုၢ်ဝဲၢ်မုၣ်ခံဂၤ အိၣ်လၢခိလီၤ. ဘၣ်ဆၣ်အဝဲသ့ၣ်အိၣ်လၢခိအံၤန့ၣ် မိၢ်တဂၤလၢဒုးဒိၣ်ထီၣ်အီၤန့ၣ် ဒ်သိးအဖိသ့ၣ်တဖၣ်ကမၤန့ၢ်တၢ်ကူၣ်ဘၣ်ကူၣ်သ့ တမ့ၢ်ပှၤလၢပှဲၤဘၣ်. မ့ၢ်ဒၣ်မိၢ်တဂၤလၢမုၢ်ဆ့ၣ်မုၢ်ဂီၤ လၢမၤဒၣ်တၢ်ယိယိဒီးအဲၣ်ဒိးဒုးကဲထီၣ်အဖိသ့ၣ်တဖၣ်လၢပှၤလုၢ်ဒိၣ်ပှ့ၤဒိၣ်အဃိန့ၣ် ဟဲကိးထီၣ်လၢဝ့ၢ် ဟဲငါဝဲဒၣ်ဟံၣ်တဖျၢၣ် လၢပှၤတသ့ပာ်သူၣ်ပာ်သး, ဒီးအဝဲဒၣ်န့ၣ် ဟ့ၣ်မၤလၤကပီၤဝဲဒၣ်, ဟ့ၣ်ဝဲဒၣ်အဖိလၢတၢ်အါအါတန့ၢ်ဘၣ်, ဟ့ၣ်ဝဲဒၣ်သ့တၢ်ကူၣ်ဘၣ်ကူၣ်သ့လီၤ. ဒီးတၢ်လီၤဆီလၢပှၤဒီပုၢ်ဝဲၢ်ခံဂၤအံၤန့ၣ် လဲၤထီၣ်တၢ်ကၠိတဂၤစံၣ်လီၤ. အဝဲၢ်မုၣ်မ့ၢ်လဲၤထီၣ်ကၠိအခါန့ၣ် အပုၢ်ဒ့မုၣ်န့ၣ်အိၣ်လၢဒၢးပူၤ, ပုၢ်ဒ့မုၣ်မ့ၢ်လဲၤထီၣ်ကၠိန့ၣ် အဝဲၢ်မုၣ်န့ၣ်အိၣ်လၢဒၢးပူၤဒီးဖးလံာ်လီၤ. လၢခံကတၢၢ်ပက့ၤသ့ၣ်ညါက့ၤဝဲဒၣ်, ဘၣ်မနုၤအဃိအပုၢ်မ့ၢ်လဲၤထီၣ်ကၠိဒီးအဝဲၢ်မုၣ်အိၣ်လၢဒၢးပူၤ, အပုၢ်မ့ၢ်ထီၣ်ကၠိ အဝဲၢ်အိၣ်လၢဒၢးပူၤ, အဝဲၢ်မ့ၢ်ထီၣ်ကၠိ အပုၢ်အိၣ်လၢဒၢးပူၤန့ၣ် အဝဲသ့ၣ်ခံဂၤန့ၣ် တဲဝဲဒၣ် အဆ့ကၤဖိလၢပကိးဒၣ်လၢ Brazil အိၣ်ဒၣ်တဘ့ၣ် အဝဲၢ်မ့ၢ်လဲၤထီၣ်ကါအပုၢ်အိၣ်လၢဒၢး, အပုၢ်မ့ၢ်ထီၣ်ကါအဝဲၢ်အိၣ်လၢဒၢး, မ့ၢ်လၢအီကံဖိအိၣ်ဒၣ်တဘ့ၣ်လီၤ. ထီၣ်ဝဲဒၣ်ကၠိကီကီခဲခဲ, ဘၣ်ဆၣ်မိၢ်တဂၤအံၤန့ၣ် လၢတၢ်ကီတၢ်ခဲအပူၤကျဲးစၢး ဒီးပာ်ဝဲဒၣ်အဖိန့ၣ် ပကထံၣ်ဘၣ်က့ၤလၢပမ့ၢ်လဲၤကွၢ်ဒၣ်လၢ Lyon College ကၠိ ဖိခံဂၤအံၤကဲထီၣ် tutor ခံဂၤလၢာ်, အအံၤမ့ၢ်တၢ်တခါလၢပသးပ့ၤနီၣ်တသ့ဘၣ်န့ၣ်လီၤ. အဃိသတးန့ၣ် မိၢ် မ့ၢ်ပှၤသ့ၣ်တဖၣ်လၢ အဝဲသ့ၣ်တဖၣ် ပက အန့ၣ် ပကအစါထိအီၤ ခံဂၤတအိၣ်ဘၣ်, ပှၤလၢအဲၣ်ပှၤ, ပှၤလၢညိကွံာ်တၢ်, ဒီးပှၤလၢအဟ့ၣ်တၢ်ခဲလၢာ် လၢပဝဲသ့ၣ်တဖၣ်ပဃိန့ၣ်လီၤ. လၢပဝဲသ့ၣ်တဖၣ်ပပူၤန့ၣ်လီၤ. အဃိန့ၣ် တနံၤညါအံၤ မ်ပစံးဘျုးက့ၤဝဲဒၣ်မိၢ်သ့ၣ်တဖၣ် လၢအမ့ၢ်ဝဲဒၣ် irreplaceable, irreplaceable မ့ၢ်ဝဲဒၣ်ပှၤသ့ၣ်တဖၣ်လၢပအစါထိအီၤတသ့ဘၣ်, မ့ၢ်ပှၤသ့ၣ်တဖၣ်လၢလုၢ်ပှ့ၤဒိၣ်ဝဲလၢဖိကိးဂၤဒဲးအဂီၢ်လီၤ. တၢ်ဖျၢၣ်တဖျၢၣ်လၢအမ့ၢ်ဝဲဒၣ် R, မ့ၢ်ဝဲဒၣ် radiance, တၢ်ကတိၤတခါအံၤစ့ၢ်ကီး မ့ၢ်တၢ်လၢအလီၤပလိာ်ဒီးမိၢ်ဒိၣ်မးလီၤ. အခီပညီန့ၣ် တၢ်အဲၣ်လၢအိၣ်ဝဲဒၣ်လၢအပူၤန့ၣ် နထံၣ်လၢအဝဲသ့ၣ်အမဲာ်ချံ တၢ်လၢဖိသ့ၣ်တဖၣ်န့ၣ် ဘၣ်ထွဲဒီးပၢ်ကၠါန့ၣ် ဘၣ်ထွဲဒီးမိၢ်န့ၣ်အါ, တၢ်တခါခါလၢမ့ၢ်သးလီဝဲဒၣ်န့ၣ် အဝဲသ့ၣ်ကွၢ်ဝဲဒၣ်အမိၢ်အမဲာ်အါတက့ၢ်န့ၣ်လီၤ. ယသ့ၣ်နီၣ်ထီၣ်က့ၤ ဖဲယမါတဲဝဲဒၣ် ယတဲအီၤ ပကဖျီပသးဘၣ်လံ. ဖဲန့ၣ်အခါန့ၣ် အဝဲဒၣ်အီၣ်မ့ၤတဝါဃီန့ၣ်, အီၣ်မ့ၤတဝါဃီန့ၣ် အပၢ်ဒ်တဲဝဲတဘူၣ်, အပၢ်တဲတဘူၣ်လိၤတလိၤ မ့ၢ်တဲဝဲဒၣ် နီၢ်တၢ်အဆံးတပျ့ၤ, ဖဲန့ၣ်အဝဲဒၣ်ခွဲးဝဲဒၣ်အမိၢ်မဲာ်, ခွဲးဝဲဒၣ်အမိၢ်မဲာ် တဲမီၤ, တဲမီၤစ့ၢ် ရင်းနှီးရာ ရင်းနှီးကြောင်း, အခီပညီန့ၣ် နကွၢ်လၢအမိၢ်အမဲာ်ပူၤန့ၣ်ဖျါဝဲဒၣ်န့ၣ်လီၤ. အဃိသတးတနံၤအံၤပဝဲသ့ၣ်တဖၣ် ဖိသ့ၣ်တဖၣ်န့ၣ် အါတက့ၢ် ပကထံၣ်ဘၣ်လၢမိၢ်န့ၣ်ဟ့ၣ်တၢ်ထဲလဲၣ် တုၤဒၣ်လဲာ်ဟ့ၣ်ပှၤလၢအသွံၣ် လၢမ့ၢ်ဒၣ်နုၢ်ထံတုၤမုၢ်မဆါနံၤ ပှၤကူၣ်ဘၣ်ကူၣ်သ့သ့ၣ်တဖၣ် ဒွးဝဲဒၣ်သွံၣ်တခါအံၤကဲထီၣ်ဝဲဒၣ် နုၢ်ထံလၢမနုၤအဃိလဲၣ် တုၤခဲအံၤထံးပှၤကူၣ်ဘၣ်ကူၣ်သ့သ့ၣ်တဖၣ် ဆီတလဲဝဲဒၣ် တၢ်အလွဲၢ်တခါအံၤတသ့ဘၣ်န့ၣ် တဲဝဲဒၣ်အဝဲသ့ၣ် ကောက်ချက်ချ ဝဲဒၣ်လၢတၢ်မနုၤလဲၣ်, မ့ၢ်လၢမိၢ်တဂၤအံၤအတၢ်အဲၣ်ပုၢ်ထီၣ်ယွၤလီၤဝဲဒၣ်အဃိသတးန့ၣ် သွံၣ်လၢဖိကအိၣ်လၢအလွဲၢ်အဂီၤအံၤန့ၣ် ခီဖျိတၢ်အဲၣ်အဃိ အလွဲၢ်ကဲထီၣ်က့ၤဝဲဒၣ်အဝါန့ၣ်လီၤ. တမ့ၢ်လၢနဒိၣ်ထီၣ်မးအမိၢ်ဟ့ၣ်နၤတၢ်တမ့ၢ်ဘၣ်, လၢနမဲာ်တ အခီပညီန့ၣ် တၢ်ကတိၤအိၣ်ဝဲဒၣ် အခီပညီန့ၣ် မဲာ်တထံၣ်နါတနၢဒံးတၢ်အဆၢကတီၢ်ဒၣ်လဲာ် နတသ့ၣ်ညါဒံးတၢ်နီတမံၤဘၣ်အံၤ နမ့ၢ်ပှၤတဂၤလၢအအိၣ်မူဝဲဒၣ်မိၢ်နုၢ်ထံ လၢနတထံၣ်အမဲာ်အတၢ်ပာ်ဖျါဒဲးဂၤန့ၣ်လီၤ. ပှၤကူၣ်ဘၣ်ကူၣ်သ့တဂၤတဲဒၣ် ဖိလၢအိၣ်ဝဲဒၣ် 1 နံၣ် 6 လါန့ၣ် ဖိလၢအိၣ်ဝဲဒၣ် 1 နံၣ် 6 လါတဂၤန့ၣ် အိၣ်ဝဲဒၣ်အမိၢ်အနုၢ်ထံလၢဝဲဒၣ်တပံာ်ပာ်ဒီးဃုဘီလံန့ၣ်လီၤ. အဃိဆိကမိၣ်ကွၢ်သၢ ဖိသ့ၣ်တဖၣ် ဒ်သိးယဖိမုၣ်စိၤ ပၢၢ်လီၤတယ့နိဒီးမိၢ်နုၢ်ထံ, ပၢၢ်လီၤခံယ့နိမိၢ်နုၢ်ထံ ယဆိကမိၣ်အစးခါဒ် ပှၤကူၣ်ဘၣ်ကူၣ်သ့တဲနါစိၤ ဘၣ်ဆၣ်ယက့ၤဒွး ကမ့ၢ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် radiance တၢ်အဲၣ်လၢအိၣ်လၢမိၢ်ပူၤန့ၣ် ဖၠးထွဲ မ့ၢ်တၢ်တခါလၢအဖျါဝဲဒၣ်လၢအမဲာ်ချံပူၤထီဘိတဘိယူၢ်ဃီစ့ၢ်ကီးန့ၣ်လီၤ. လွံၢ်ခါတခါ လၢအမ့ၢ်ဒၣ် T, မ့ၢ်ဒၣ် thankworthy, ပှၤလၢပကြၢးစံးဘျုးအီၤအဒိၣ်ကတၢၢ် တနံၤညါအံၤ လၢပတၢ်အိၣ်မူပူၤန့ၣ် မ့ၢ်ဒၣ်မိၢ်န့ၣ်လီၤ. ကျေးဇူးတင်ထိုက်တယ်, ကျေးဇူးတင်ထိုက်တယ်. အဂ့ၢ်ဒ်လဲၣ်, ပမ့ၢ်ကွၢ်ဝဲဒၣ်ဖဲလံာ်တၢ်မၤလိာ် ဘီ 11 လါန့ၣ်, 2 မိၤၡ့အဆၢဒိၣ် 20 အဆၢဖိ 12 န့ၣ်, ဒ်သိးနမုၢ်နံၤကထီထီၣ် လၢထံကီၢ်ပူၤလၢယွၤနကစၢ်ဟ့ၣ်လီၤနၤဒီး, ယူးယီၣ်နမိၢ်ဒီးနပၢ်တက့ၢ်. အခီပညီန့ၣ် တနံၤအံၤပှၤလၢပကြၢးယူးယီၣ်အီၤ ကျါန့ၣ်မ့ၢ်ဝဲဒၣ်မိၢ်ပၢ်ပာ်ဝဲဒၣ်လီၤ. ပဘၣ်စံးဘျုးက့ၤအီၤ, အဃိတနံၤအံၤလၢမိၢ်မုၢ်နံၤ ပဝဲသ့ၣ်တဖၣ် ဒ်အီစထြ့လယါဒ်အဝဲသ့ၣ်တဖၣ်ခဲဒ်မုၢ်ဆါခီလံ, မ့ၢ်ဝဲပထံပကီၢ်ခဲဒ်ဒီဖရဲ, ဒ်သိးအမဲရကၤဒ်အ့ဆ့လီၤ. ဝဲပတၢ်ဘၣ်နၤခီမး အဝဲသ့ၣ်ကဘါဘၣ်ယွၤ. အဃိန့ၣ် တနံၤအံၤပဝဲပစံးဘျုးဘၣ်ကစၢ်ယွၤ လၢအဟ့ၣ်လီၤပှၤမိၢ် လၢအမ့ၢ်ဒၣ် thankworthy, ပှၤလၢပကြၢးစံးဘျုးအီၤအဒိၣ်ကတၢၢ်န့ၣ်လီၤ. မိၢ်နုၢ်ထံတလီၤဆီန့ၣ် ဖိလီၢ်က့ၤအီၤတစိၤမံတန့ၢ်န့ၣ်, တနံၤအံၤနမၤသ့ဒၣ်တၢ်စံးဘျုးတခါလီၤ. မၤကယဲၢ်ယီဖး တဲဝဲဒၣ် မိၢ်, မိၢ်မုၢ်နံၤနသးလီတၢ်မနုၤလဲၣ်, iPad, phone, တၢ်တန့ၢ်နီတခါမးန့ၣ်သ့ၣ်ညါဝဲဒၣ်, ဘၣ်ဆၣ်မိၢ်တဲလၢ ယသးလီနကဘါယွၤစုာ်စုာ်လီၤ. နပှၤကွံာ်ဝဲအသးလီၤ. ဆိဒီးတနံၤညါအံၤန့ၣ် မိၢ်ဆၢထံၣ်ဒၣ်နၤ လၢနလဲၤတၢ်လၢတၢ်မ့ၢ်တၢ်တီပူၤလီၤ. iPhone ဧါ iPad ဧါ မိၢ်တစ့ၣ်ဝံၤစါပူၤ, အဃိန့ၣ်မိၢ်တဂၤ အဝဲလဲၤတုၤလၢဘိးဘှါယိာ်သးန့ၣ် ဟဲပျးဝဲဒၣ် telephone လၢပှၤဘီ phone လီၤ. တဲ ဖိဒိၣ်ခွါဧၢ, နသးကွၢ်န့ၢ်ယ phone တခါဟးဂီၤဧါ. ဖဲန့ၣ်ပှၤဘီ telephone တဂၤတဲဝဲဒၣ်ဒ်လဲၣ်, န phone တဟးဂီၤမးနီတစဲး အသီတံၢ်ဘှဲ, မ့ၢ်တဲဘၣ်မနုၤအဃိတသီၣ်လဲၣ်. အဖိတဆဲးအီၤ phone ဘၣ်မး, အဖိတဆဲးအီၤ phone ဘၣ်, န phone နတဆဲးကသီၣ်ဧါ အသီတံၢ်ဘှဲနာ်က့. ဆိတနံၤညါအံၤမ့ၢ်လၢမိၢ်မုၢ်နံၤ တၢ်အဂ့ၤကတၢၢ်က့ၤဆိကမိၣ်က့ၤ နဆဲးဆၢဂ့ၤဆၢဝါမိၢ်လၢ phone ဝံၤလံဧါ. ဟီၣ်ခိၣ်ချၢ ပှၤလၢအဂ့ၤထဲသိးမိၢ်လၢနကဘၣ်စံးဘျုးအီၤတအိၣ်ဘၣ်လီၤ. တၢ်ကတိၤလၢခံတဖျၢၣ်လၢအမ့ၢ်ဒၣ် U န့ၣ်မ့ၢ်ဒၣ် uplift, မ့ၢ်ပှၤတဂၤလၢထီဘိစိာ်ထီၣ်ဒၣ်နၤလၢတၢ်ဖီခိၣ်ထီဘိန့ၣ် တၢ်လၢမိၢ်လၢအဆီၣ်လီၤဖိန့ၣ်ခးကၢ်ကၢ်လီၤ. ကအိၣ်ဒၣ်စှၤဂၤလီၤ. ဘၣ်ဆၣ်ပကထံၣ်ဒၣ်မိၢ်လၢအမ့ၢ်ဝဲဒၣ် မိၢ်လၢအမ့ၢ်ဝဲဒၣ် ပမိၢ်လၢပဘၣ်ထွဲဒီးသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢ အဝဲသ့ၣ်တဖၣ်မ့ၢ်တအီၣ်ဘၣ်ဆိ အဝဲသ့ၣ်မ့ၢ်ပှၤသ့ၣ်တဖၣ်လၢစိာ်ထီၣ်ဝဲဒၣ် uplift ဆီၣ်ထီၣ်ဝဲဒၣ် ဒီးပာ်ထီၣ်ဝဲဒၣ်လၢတၢ်ထီၣ်ထီအမြဲန့ၣ်လီၤ. အအံၤမ့ၢ်တၢ်တခါ လၢပဝဲသ့ၣ်တဖၣ်ပမၤလိဘၣ်အီၤစ့ၢ်ကီးန့ၣ်လီၤ. အဃိန့ၣ်ပစံးဒံးခါ မုၢ်ကၠိၣ်ဖိအထါဖိတခါ မနၤက့ၤ ယက့ၤဆိကမိၣ်က့ၤထါတခါ တၢ်မနုၤတၢ်မနုၤ ယက့ၤဆိကမိၣ်က့ၤ မိၢ်မိၢ်ဖိခွါ မ့ၢ်ဒိၣ်ထီၣ် ကမၤဒ်လဲၣ်ဆိကမိၣ်ထီၣ် ဆံးဆံးခါ ဆိကမိၣ်ပာ်စၢၤ ဒိၣ်ထီၣ်ကကဲသုးခိၣ်ကျၢၢ်, တနီၤနီၤဒိၣ်ထီၣ်ကကဲဝဲဒၣ်တၢ်အိၣ်ဖှိၣ်သရၣ်, ဒိၣ်ထီၣ်အမိၢ်သးခုလၢထါဖိတယုၢ်အံၤန့ၣ်, ယဖိခွါမ့ၢ်ဒိၣ်ထီၣ် သးကကဲသုးခိၣ်ကျၢၢ်. အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ် မိၢ်အစုလၢအထိဝးပှၤ, မိၢ်အစုလၢပာ်ဖှိၣ်ဝဲဒၣ်တၢ်ထုကဖၣ်ဒီး တနံၤညါအံၤ ဝဲယဲယမိၢ်စိၤအံၤ ယတစံးဘျုးအီၤတသ့ဘၣ်. တုၤခဲအံၤပဒီပုၢ်ဝဲၢ်အဂၤ 10 အလံၤအလိၤအမံၤ ဘါထုကဖၣ်ဒၣ်တအိၣ်ဒံးနီတဂၤဘၣ်. ဝဲပမ့ၢ်သးဘါထုကဖၣ်လၢပမိၢ်အဂီၢ်န့ၣ် တဘျီဘျီန့ၣ် ပသးပ့ၤနီၣ်သ့ဒံး. ဘၣ်ဆၣ်တနံၤညါအံၤ မိၢ်လၢပဟဲခီဖျိဘၣ်အီၤ တမ့ၢ်မိၢ်လၢအဆီၣ်လီၤပှၤနီတဂၤဘၣ်. မ့ၢ်မိၢ်လၢအစိာ်ကဖီထီၣ်ပှၤ ဒ်သိးအဝဲသ့ၣ်တဖၣ် မ့ၢ်ထံၣ်ဘၣ်အဖိသ့ၣ်တဖၣ်အိၣ်ဘၣ်လၢတၢ်မဲာ်ညါ ဒ်သိးပသရၣ်ဟ့ၣ်သါအမိၢ်စိၤတဲထီဘိလီၤ ဖိခွါဧၢ, တၢ်လၢ ထီမ့ၢ်ဂ့ၤ ဆီမ့ၢ်ဂ့ၤ နဘုၣ်မ့ၢ်တသ့အိၣ်, နမၤတၢ်ဂၤမ့ၢ်တသ့အိၣ် ဖိမိၢ်မ့ၢ်ထံၣ်ဘၣ်နၤလၢ နဆၢထၢၣ်လၢ တၢ်ဘါယွၤကၠိအသရိာ်ပူၤလၢတၢ်မဲာ်ညါန့ၣ်ဘၣ်လံ. အအံၤမ့ၢ်တၢ်တခါလၢမိၢ်ကိးဂၤဒဲးဆၢထံၣ်ဘၣ်, တမ့ၢ်ထဲမိၢ်လၢခံဘၣ်, လၢစိၤလၢပျၢၤ စီၤယိၤဟၣ်သးပှၢ်တဲလဲၣ် တၢ်သးခုဒိၣ်န့ၢ်ဒံး ယထံၣ်ဘၣ်ယဖိသ့ၣ်တဖၣ်လဲၤတၢ်လၢ တၢ်မ့ၢ်တၢ်တီပူၤတအိၣ်ဘၣ်. အဃိသတးပမ့ၢ်တဲဒုးပီၢ်နီၤ, ဘၣ်ဆၣ်တနံၤညါအံၤန့ၣ် မ့ၢ်ဝဲဒၣ်ပှၤကိးဂၤဒဲးအဲၣ်ဒိးတဲအဃိန့ၣ် ပတဲလီၤဂၤစဲးဂၤစဲး လၢတၢ်ဂ့ၢ်တခါအံၤလီၤ. Uplift မ့ၢ်ပှၤတဂၤလၢထီဘိန့ၣ် ဒ်ဃီအသိးလီၤ. ထီဖိထီ, အအံၤမ့ၢ်တၢ်တခါ လၢမိၢ်သ့ၣ်တဖၣ်အတၢ်အိၣ်ဖျါန့ၣ်လီၤ. O လၢမ့ၢ်ဝဲဒၣ် oasis တၢ်ကတိၤတခါအံၤဒ် ပှၤလၢအလဲၤတၢ်လၢတၢ်ကိၢ်ကျါကိးဂၤဒဲးပျၢၤဘၣ်လီၤ. တနံၤညါအံၤ ပဝဲသ့ၣ်တဖၣ် တၢ်လၢပတသးပ့ၤနီၣ်န့ၣ်မ့ၢ်ဒၣ် ပအိၣ်ဖျဲၣ်ပဒ့ပှီၤအလီၢ် လၢပမိၢ်ဒီးပဝဲဒူၣ်ဖိထၢဖိသ့ၣ်တဖၣ် ပတၢ်ဘၣ်ထွဲန့ၣ်လီၤ. အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သး တၢ်လၢမိၢ်န့ၣ် မ့ၢ်ထံမူကျိလၢအယွၤလီၤထီဘိတဘိယူၢ်ဃီလၢပဝဲသ့ၣ်ကိးဂၤဒဲးအဂီၢ်လီၤ. ဖိလိၣ်တၢ်မနုၤလဲၣ်, ထီဘိဟ့ၣ်လီၤဝဲဒၣ်န့ၣ်လီၤ. ဖိအိၣ်ဝဲဒၣ်သၢဂၤ, မိၢ်တဂၤအဝၤသံ, ဖဲန့ၣ်တဲဝဲဒၣ်အဖိသ့ၣ်တဖၣ်ဒ်လဲၣ်, သုမ့ၢ်သးလီတၢ်န့ၣ် လံသုထံၣ်ဧါ သုပာ်ပာ်တ့ၢ်ဝဲဒၣ်ဘၣ်အလံာ်အိၣ်ဒီတဘ့ၣ်, အဃိသတးန့ၣ် သုမ့ၢ်သးလီတၢ်တဲအမိၢ်အပၢ်မ့ၢ်ဒိၣ်နာ်က့ တဘၣ်သုသးဆံးတဂ့ၤ. ဒီးအဖိသ့ၣ်တဖၣ်န့ၣ် ထံၣ်ဝဲဒၣ်ဘၣ်အလံာ်မ့ၢ်ဂ့ၤ, ထံၣ်ဝဲဒၣ်အပၢ်, အပာ်တ့ၢ်ဝဲဒၣ်တၢ်စုလီၢ်ကီၢ်ခိၣ်အဃိသတးန့ၣ် အဝဲသ့ၣ်သးတဒ့ဒီလၢၤဘၣ်. မ့ၢ်သးလီတၢ်အမိၢ်တဲအီၤဃ့ဆိတနွံအဂ့ၢ်ဒ်လဲၣ်, ယဘၣ်လဲၤထံလီၤတိာ် ယဘၣ်ကတဲာ်ကတီၤ. အဝဲသ့ၣ်တဖၣ်မ့ၢ်သးလီတၢ်တခါအံၤတခါန့ၣ် တဲဆိဝဲတနွံ, အမိၢ်ဒ်ဘါထုကဖၣ်လၢကိၢ်, ဒီးဖိတဂၤအံၤအဆၢကတီၢ်ဘၣ်ဒိန့ၣ်လီၤ. လၢခံကတၢၢ်ဖဲအမိၢ်အသးပှဲၤထီၣ် 70, ဒီးအဖိသ့ၣ်တဖၣ်ကဲထီၣ်ပှၤခိၣ်ပှၤနၢ်ကိးဂၤဒဲးန့ၣ် သ့ၣ်နီၣ်က့ၤဝဲဒၣ် လၢအပၢ်ပာ်တ့ၢ်စ့မ့ၢ်ကအိၣ်တ့ၢ်ဒ်ထဲလဲၣ်နီၤ. ဘျီက့ၤသံကွၢ်ဒၣ်အမိၢ်ဒီးက့ၤကွၢ်ဒၣ်အပၢ်န့ၣ်, ဖဲအပၢ်သံအခါလံန့ၣ်, လၢဘဲအပူၤန့ၣ် တအိၣ်တအိၣ်တ့ၢ်နီတဘၣ်. ဘၣ်ဆၣ်မိၢ်တဂၤအံၤန့ၣ် အဖိသ့ၣ်တဖၣ် ဒီးနတဲပမ့ၢ်သးလီတၢ် ပဃ့နၤဆိ, ဒီးယတဲမ့ၢ်သုန့ၣ် သုပာ်ပာ်တ့ၢ်န့ၢ်သုလံာ်တဘ့ၣ်, ယတတဲသုလၢအထိၣ်ဘၣ်. အဃိသတးယတဲသုဃ့ဆိတနွံန့ၣ်, တနံၤအံၤကစၢ်ယွၤ လၢအမ့ၢ်သုပၢ်အဂ့ၤကတၢၢ်န့ၣ် ဆှၢသုန့ၣ်လီၤ. အဃိသတးန့ၣ် ပကထံၣ်ဘၣ်လၢမိၢ် လၢဖိသ့ၣ်တဖၣ်အဂီၢ် တၢ်မနုၤမးမ့ၢ်တအိၣ် မ့ၢ်အိၣ် zero ဒၣ်လဲာ်, တဲဆိယၤ, ယမၤန့ၢ်သုသ့န့ၣ်လီၤ. ဒီးတၢ်ဒိတၢ်တဲာ်ဒ်နမ့ၢ်တဲဒ်တလၢာ်, ဘၣ်ဃးဒီးမိၢ်အဂ့ၢ်လၢပလဲၤဘၣ်ထွဲပဘၣ်ထွဲဒီးန့ၣ်လီၤ. လၢခံတခါ you လၢမ့ၢ်ဒၣ် unselfish အဝဲသ့ၣ်တကွၢ်လီၤအတၢ်တစၢ်နီတဘျီဘၣ်. နမ့ၢ်ဖီဆီညၣ်န့ၣ် အခိၣ်သးဃံအီၤဟ့ၣ်ဝဲအပၢ်အကထီ, ဟ့ၣ်ဝဲအပၢ်အခီၣ်က့ၤဒုးအဖိသဒါ, ယကွၢ်မိၢ်အီၣ်ဒၣ်လၢအနၢ်ဆီအဃံဖိတၢ်ဖိအါတက့ၢ်, ဒီးသးခုအီၣ်မ့ၢ်ဝံၤဖီဒီးနၤဒ်နီၤ, ဖီဒီးနၤတကးဒံးဘၣ်, သ့န့ၢ်အဒီးခွါ, လုၢ်လုၢ်ကဒီးနၤထံ, ပဒီပုၢ်ဝဲၢ်အဂၤ 10 ခါဒုးပှၤပက့ၤထံၣ်မုၢ်က့ၤ, အမိၢ်ဒီးအပၢ်န့ၣ် အဝဲသ့ၣ်မ့ၢ်လုၢ်ထံန့ၣ် ကိးဝဲတဂၤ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  လုၢ်ထံတဂၤတဂၤတဂၤ ယက့ၤဆိကမိၣ်က့ၤ, ယဖိမုၣ်ဖိမ့ၢ်အံၣ်ဆါ, ယကိးကိးအမိၢ်ယမၤတဃီလၢကီ, နီၢ်ဆိဒီးတၢ်လၢယအဲၣ်ဒိးတဲန့ၣ် ပဝဲသ့ၣ်တဖၣ် ပမိၢ်ပပၢ်သ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ် လၢအဝဲသ့ၣ်တဖၣ်တကွၢ်လီၤသးဘၣ် ကွၢ်ဝဲဒၣ်လၢပဂီၢ်လၢအဆိ, ကွၢ်ဝဲဒၣ်လၢပဂီၢ်လၢအဆိန့ၣ်လီၤ. အဃိသတးန့ၣ် လၢပှၢ်တပှၢ်အပူၤန့ၣ် မ့ၣ်အူအီၣ်တၢ် ဆၣ်ဖိကီၢ်ဖိသံခဲလၢာ်လီၤ. လီၤဆီဒၣ်တၢ်ပှၤလဲၤထံၣ်ဝဲဒၣ်ဆီမိၢ်ခူတဘ့ၣ် အဝဲသံလံဃ့ထီၣ်မးသူပံး, ဘၣ်ဆၣ်ဖဲပှၤလဲၤအိးထီၣ်ဝဲဒၣ် ဆီမိၢ်တဘ့ၣ်အဖီလာ်န့ၣ် အဖိသ့ၣ်တဖၣ်ကိးကိးဘ့ၣ်ဒဲးဒီးမူကိးဘ့ၣ်ဒဲးလီၤ. အဖိကမူအဓိကလီၤ. မ့ၢ်အဝဲသ့ၣ်အဂီၢ် တမ့ၢ်တၢ်နီတမံၤဘၣ်. အအံၤပကထံၣ်ဘၣ်ဝဲဒၣ် လၢမ့ၢ်ဒၣ် unselfish အဝဲသ့ၣ်တကွၢ်လီၤဝဲဒၣ်အသးနီတဘျီဘၣ်, အတၢ်တစၢ်ဘၣ်, တၢ်ခဲလၢာ်န့ၣ် မ့ၢ်ဒၣ်လၢအဖိအဂီၢ်လီၤ. အကတၢၢ်တခါလၢမ့ၢ်ဒၣ် X န့ၣ်တၢ်မနုၤလဲၣ်, shaping a mind မ့ၢ်အဃိသတး Napoleon တဲဝဲဒၣ်ဒ်လဲၣ်, ဖိတဂၤကဲထီၣ်ဝဲဒၣ် ပှၤဒိၣ်တုာ်ခိၣ်ပှဲၤ တဂၤတဂၤတဒ်သိးန့ၣ် ဒိးသန့ၤထီၣ်သးလၢမိၢ်ထူၣ်ဆယ့်နှစ် အဝဲသ့ၣ်အတၢ်အိၣ်မူလီၤ. တၢ်လၢမိၢ်န့ၣ်မ့ၢ်ပှၤတဂၤလၢအဘှီပှၤ ဒုးကဲထီၣ်ပတၢ်မ့ၢ်တၢ်လၢပဝဲသ့ၣ်ပတၢ်ဒိၣ်ထီၣ်ဆူညါအံၤန့ၣ်လီၤ. အဃိသတးမိၢ်မ့ၢ်တၢ်အရ့ဒိၣ်ကတၢၢ်လၢအဝဲဒၣ် ပမ့ၢ်တဲလၢပယီၤကျိာ်စိ ထူၣ်ဆယ့်နှစ် န့ၣ် မ့ၢ်ပှၤတဂၤလၢ အခီပညီပကကဲထီၣ်တၢ်ဒ်န့ၣ်လီၤ. ဒ်သိးဝဲပမၤလိန့ၢ်တၢ်လၢပမိၢ်ဒီး အမိၢ်ဒီးအသးမးမး အပၢ်သံလီၢ်ခံတသီ အဝဲစံၣ်တဲၤတဲလီၤတၢ်လီၤ တၢ်ပှၤပာ်လီၤတၢ်အိၣ်ဖှိၣ်သရၣ်န့ၣ်. စီၤပထံၣ်ဘၣ်မုၢ်နၤခီဖးလံာ်တုၤလၢ 2 နၣ်ရံၣ် ဖဲန့ၣ်အခါ ဝဲပအိၣ်ဃိးတီၤ ပတဖးလံာ်တုၤ 2 နၣ်ရံၣ် ဂီၤခီပၢၢ်လီၤ ဒီဖရဲ လဲၤ အဘၣ်ယွၤကိးနံၤဒဲး. အဃိတနံၤညါအံၤ တၢ်သ့ၣ်တဖၣ်အံၤ ပတသးပ့ၤနီၣ်နီတဘျီ ခီသးန့ၣ် တၢ်တခါလၢပဝဲသ့ၣ်တဖၣ်ပဘၣ်ပာ်သူၣ်ပာ်သး ယသ့ၣ်နီၣ်ထီၣ်ဒ် ဖဲအပၢ်စူးကွံာ်သးအခါန့ၣ် ပှၤလၢအဖျိထီၣ်တီ 10 သ့ၣ်တဖၣ်ဒ်ဖျိထီၣ်လံ ဘၣ်ဆၣ်လၢအမိၢ်အစိၤန့ၣ် ယၤအဆိကတၢၢ်လၢယကဘၣ်ဖျိထီၣ်တီ 10 န့ၣ် အဝဲဒၣ်ဆှၢဆှၢဃီယၤ လဲၤထီၣ်ကျူရှင်လၢသရၣ်ဝ့ၢ်ပူၤထီၣ် ကျူရှင်အိၣ်ဖဲလဲၣ်န့ၣ် အဝဲဒၣ်တဲထီၣ် ဒီပုၢ်ဝဲၢ်အဂၤ 10 ဘၣ်ဆၣ်မိၢ်တဂၤအံၤ နအဲၣ်ဒိးထီၣ်ကျူရှင်ပလဲၤထီၣ် ဃ့ထီၣ်တခါဒုးထီၣ် ယတသးပ့ၤနီၣ်နီတဘျီဝဲ အမိၢ်ဟ့ၣ်လီၤယၤကျူရှင် လၢဆ့ယိၤဒီးဖဲန့ၣ် ပှၤပိာ်ဘီၣ်လုၢ်ဘီအိၣ် ဒီးယသကိးအဝဲဒၣ်ပိာ်ဘီၣ်လုၢ်ဘီဖျဲးလီၤန့ၣ် ဝဲပှၤပိာ်ဘီၣ်လုၢ်ဘီဝါသနာပာ် ပှၤဟ့ၣ်လီၤဝဲကျူရှင်လၢဂၤပလဲၤပိာ်ဘီ ပှၤပဒိၣ်ဆှံဂၤမးစီ ဒီးတၢ်တလါညါန့ၣ်တဟ့ၣ်ဘၣ်လၢက တဟ့ၣ်ဘၣ်ကျိၣ်စ့လၢကး, စီၤပတလဲၤထီၣ်လၢကျိၣ်စ့လၢၤ, ပတဲပသးလဲၤထီၣ်ကျိၣ်စ့ဒီး ပဟးဒ်ဒီးပတဖၣ်န့ၣ် ပတဖျိ, ယဲယတဖျိန့ၣ် ယသးဘၣ်ဒိန့ၣ်, နာ်က့နတဖျိတၢ်မးနတဖၣ်လံနတဖျိန့ၣ်, ဘၣ်ဆၣ်ပှၤသးဘၣ်ဒိန့ၣ်အမ့ၢ်ယမိၢ်လီၤ. ဘၣ်ဆၣ်ဖဲယထံၣ်ယသးဘၣ်ဒိတဲ ဖိခွါ က့ၤမၤသီတနံၤ နပၢ်မံတအိၣ်ဘၣ်ဆၣ် ဒ်သိးသုမဲာ်သုသံၣ်သုတဆံးအီၤ ယကဆှၢကနၤ ယတသးပ့ၤနီၣ်နီတဘျီလၢပမိၢ် မ့ၢ်ပှၤတဂၤလၢအထူၣ်စုပှၤအဃိသတး ပကဲထီၣ်မုၢ်မဆါတနံၤ တၢ်လၢပကဲထီၣ်ခဲန့ၣ် တမ့ၢ်လၢပဃိဘၣ်. မ့ၢ်ဒၣ်တုၤက့ၤထံၣ်မိၢ်ဘါထုကဖၣ်ဒီးဘိၣ်ဘံပှၤလၢတၢ်ထုကဖၣ်လီၤ. ပဖံသရၣ်မုၣ်သီရ့ၣ်, ပမ့ၢ်က့ၤတုၤလၢလၢၢ်ဒိၣ်န့ၣ် တဲဝဲ အဲၣ်လီၤလါဧၢ, တဘၣ်ဆိကမိၣ်ဒိၣ်လီၤသုသးလၢသုမ့ၢ်တၢ်အံၤတၢ်န့ၣ်လၢသုဃိတဂ့ၤ. မ့ၢ်ဒၣ်လၢသုမိၢ်သုပၢ်ဆှၢဒုးဒိၣ်ထီၣ်သုဒီး သိၣ်လိနဲၣ်ယိာ်သုအဃိ သုမ့ၢ်တၢ်လၢသုမ့ၢ်ခဲအံၤန့ၣ်လီၤ. အဃိတနံၤအံၤ ပအဲၣ်ဒိးဟ့ၣ်တၢ်လၤကပီၤတၢ်ယူးယီၣ်လၢလီၤဆီဒၣ်တၢ်ပမိၢ်, တနံၤအံၤပမ့ၢ်တၢ်အခဲအံၤန့ၣ် မ့တမ့ၢ်တၢ်လၢထီၣ်ပှဲၤထီၣ် ဒ်အဝဲသ့ၣ်ဆၢထံၣ်ပှၤဘၣ်ဆၣ်, ပနာ်လၢ ခီဖျိလၢပဝဲသ့ၣ်တဖၣ် အဝဲသ့ၣ်ထံၣ်ဘၣ်ပှၤလၢပလဲၤတၢ် လၢတၢ်ဘၣ်ကစၢ်ယွၤဒီးပှၤကညီသးအဃိန့ၣ် အသးကခုလီၤ. ပမၤသးခုအီၤမ့ၢ်တန့ၢ်ခဲလၢာ်ခဲဆ့ဘၣ်ဆၣ်, ပဆၢဂ့ၤဆၢဝါဒီးစံးဘျုးက့ၤအီၤ လၢအဝဲသ့ၣ်တဖၣ်လံာ်စီဆှံဒိလီၤ သီလနှင့်ပြည့်စုံသောယောက်ျားတို့ဘူး, အိၣ်ဒၣ်မိန်းမလီၤ ကွၢ်လၢလံာ်စီဆှံပူၤ, အဃိသတးန့ၣ် virtuous တၢ်ကတိၤလၢမ့ၢ်သီလနှင့်ပြည့်စုံသောမိန်းမ, တနံၤအံၤတၢ်ကတိၤလၢပမၤလိအီၤ တဖျၢၣ်ဘၣ်တဖျၢၣ် V လၢအမ့ၢ်ဒၣ် valiant လၢအမ့ၢ်ဒၣ် ရဲစွမ်းသတ္တိ တၢ်သူၣ်ဒူသးဒူ, ခံဖျၢၣ်တဖျၢၣ်လၢအမ့ၢ်ဒၣ် R န့ၣ် irreplaceable ပှၤလၢပဟ့ၣ်က့ၤအီၤခံဂၤတသ့ radiance လၢအမ့ၢ်ဒၣ်တၢ်အဲၣ်လၢအလီၤဆူလီၤထီဘိ အိၣ်ဖျါထီၣ်လၢအမဲာ်ချံ, T လၢအမ့ၢ်ဒၣ် thankworthy ပှၤလၢပကြၢးစံးဘျုးအီၤထီဘိ, U လၢအမ့ၢ်ဒၣ် uplift ပှၤလၢအပာ်ထီၣ်ထီပှၤထီဘိ, O, oasis လၢအမ့ၢ်ဒၣ်ထံမူယွၤဝဲဒၣ်ထီဘိလၢအဖိလံၤသ့ၣ်တဖၣ်အဂီၢ်, U လၢအမ့ၢ်ဒၣ် unselfish လၢအဖိအလံၤသ့ၣ်တဖၣ်အဂီၢ် မိၢ်တကွၢ်လီၤသးနီတဘျီဘၣ်. အဝဲသ့ၣ်ထီဘိလၢအဖိအလံၤဒီး S shaping a mind မ့ၢ်ဒၣ်ပှၤတဂၤလၢဒုးဒိၣ်ထီၣ်ပှၤ ထုဆံးနံၤပတၢ်အိၣ်မူအဃိန့ၣ် တနံၤအံၤ ပဝဲသ့ၣ်တဖၣ်ပကဲထီၣ်ဒၣ် ပှၤသ့ၣ်တဖၣ်လၢပမ့ၢ်တၢ်ခဲအံၤသ့ဝဲဒၣ်န့ၣ် မ့ၢ်ဒၣ်တၢ်ဟဲလၢမိၢ်, ဒီးဒိၣ်ကတၢၢ် အဝဲသ့ၣ်တဖၣ်ဒ်မ့ၢ်ဒၣ်ကစၢ်ယွၤအခၢၣ်စး လၢကဘၣ်ဒုးဒိၣ်ထီၣ်ပှၤအဃိန့ၣ် တနံၤအံၤ မ်မိၢ်ကိးဂၤဒဲး ဘၣ်ဆိၣ်ဂ့ၤ ဒီးထံၣ်ဘၣ်အဖိသ့ၣ်တဖၣ် လဲၤတၢ်လၢတၢ်မ့ၢ်တၢ်တီဒီးဒုးသးခုဘၣ်က့ၤ မိၢ်သ့ၣ်တဖၣ်ကိးဂၤဒဲးန့ၣ် မ့ၢ်ဖဲတၢ်လၤကပီၤ ဒီးဖဲတၢ်ဆၢဂ့ၤဆူပမိၢ် ဒီးပှၤလၢအဘၣ်ထွဲဒီးပှၤခဲလၢာ်န့ၣ်လီၤ. မ်ယွၤဆိၣ်ဂ့ၤက့ၤမိၢ်ကိးဂၤဒဲး သးပှၢ်မ့ၢ်ဂ့ၤ သးစၢ်မ့ၢ်ဂ့ၤ မိၢ်လၢအမ့ၢ်ဝဲဒၣ် မါသ့ၣ်တဖၣ်ကိးဂၤဒဲးစ့ၢ်ကီး ပဆၢဂ့ၤဘၣ်အီၤ, မ်ကမ့ၢ်ဝဲဒၣ်ဒ်လံာ်စီဆှံစံးဝဲဒၣ်အသိး, မ့ၢ်မတၤထံၣ်န့ၢ်အမါလၢအမၤတၢ်သ့တဂၤလဲၣ်.